တကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး သမူတကိးသ့ၣ် တဟါညါ ယအိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสด ဒီးတၢ်ကစီၣ် ကွဲးဖျါထီၣ်ဝဲဒၣ်တနံၤညါလီၤ, 24 သီတနံၤညါလီၤ. သမူတကိးသ့ၣ် ယအဲၣ်ဒိးသ့ၣ်ညါမး မ့ၢ်လၢအပူၤကွံာ်န့ၣ် မ့ၢ်သမူတကိးထံၣ်ဘၣ်တၢ်တခါအံၤဧါ, လၢအဘၣ်ဃးဒီးပှၤ ไลฟ์สด လၢ Facebook အပူၤ, အဝဲန့ၣ်တမ့ၢ် ไลฟ์สด ဒ်သိးလၢဆါတၢ် ပှ့ၤတၢ်တမ့ၢ်ဘၣ်, တမ့ၢ် ไลฟ์สด ဒ်သိးလၢဟဲထီၣ်ဟ့ၣ်ဂံၢ်ဟ့ၣ်ဘါတၢ်ကန့ၣ်တမ့ၢ်ဘၣ်. အတၢ်တခါအံၤ ไลฟ์สด န့ၣ် လၢဘၣ်ကၠီလိာ်သးလၢ Facebook အပူၤ, ပာ်ဖျါထီၣ်ဝဲဒၣ်လၢ Facebook အပူၤ လၢ online အပူၤ ဒီးယိၤပၢၤကီၢ်န့ၣ် တၢ်ပီၣ်ဃုာ်ထီၣ်ဝဲဒၣ်တနံၤညါလီၤ. နီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးတဘျုးသီလံ. ယိၤပၢၤကီၢ်န့ၣ်ဒီး အဝဲဒၣ်ပကတဲယလဲၣ်, ခဲခဲန့ၣ် အဝဲဒၣ်လူၤဃုသ့ၣ်ညါဝဲဒၣ်မး ပှၤလၢအ ไลฟ์สด တဂၤအံၤန့ၣ် မ့ၢ်အကဲပှၤကီၢ်ကၠီၣ်တဲၣ်ဖိဧါ, မ့ၢ်အကဲထီၣ်သးလၢကီၢ်လၢအဂၤတဘ့ၣ်ဃီဧါ, မ့ၢ်လၢကဲထီၣ်သးလၢကီၢ်ချၢဃီဧါ, ပၢၤကီၢ်န့ၣ် ခဲခဲလူၤဃုသ့ၣ်ညါဝဲဒၣ်ဒံး, ခီဖျိလၢအသုးသ့ၣ်တဖၣ်န့ၣ် မၤကမၣ်ဝဲဒၣ်ဘၣ်ဃးလၢ พรบ คอมพิวเตอร์ ဘၣ်ဃးလၢတၢ်ဘၣ်ကၠီသ့ၣ်တဖၣ်န့ၣ် ပျၢ်လီၤဝဲဒၣ်လၢ computer အပူၤ ပျၢ်လီၤဝဲဒၣ်လၢ online အပူၤန့ၣ်, ခဲခဲန့ၣ် ပၢၤကီၢ်လူၤဃုသ့ၣ်ညါဝဲဒၣ်ဒံး မ့ၢ်ပှၤတဂၤန့ၣ် အအိၣ်က့ၢ်တၢ်လီၢ်ပျဲၤတီၤလဲၣ်. ဒီးပၢၤကီၢ်န့ၣ် နုာ်လီၤ လဲၤကတိၤသကိးတၢ်ဒီး Facebook လၢအမ့ၢ်ဝဲဒၣ် ကီၢ်ကၠီၣ်တဲၣ်အ Facebook လၢအကွၢ်ထွဲဝဲဒၣ် Facebook လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ်, ဘၣ်ဃးဒီးလၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ်အံၤန့ၣ်, ဘၣ်မတၤဒုးဃိလဲၣ် လၢ Facebook န့ၣ် တမၤတၢ်နီတမံၤဘၣ်. ဘၣ်မတၤဒုးဃိလဲၣ် နတပံးဘၣ်, နပျၢ်လီၤကဲကဲအံၤန့ၣ်, ပှၤလၢအဂဲၤလိာ်ကွဲ Facebook န့ၣ် တၢ်တမ့ၢ်တဂၤခံဂၤသၢဂၤနီၤ, ပှၤဂဲၤလိာ်ကွဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် လၢအကကွဲၢ်ကကွဲၢ်ညါ, တၢ်အဃိသတးဒီးတၢ်ဂ့ၢ်တၢ်ကျိၤယါကဲထီၣ်သးတသီခံသီအတီၢ်ပူၤန့ၣ်, နသုတမၤတၢ်နီတမံၤန့ၣ် မ့ၢ်အဘၣ်မတၤဒုးဃိလဲၣ်. ဒီးတကးဒံးဘၣ်န့ၣ်ဒီး ပၢၤကီၢ်န့ၣ်တဲကဒီးဝဲဒၣ်လၢ Facebook န့ၣ် နီၢ်ကီၢ်န့ၣ် အိၣ်ဒီးတၢ်ဘျၢ အတၢ်ပကတဲယလဲၣ် ဘၣ်ဃးဒီးလၢ ယိၤတဲဝဲဒၣ် เนื้อหา တၢ်လၢပှၤကပျၢ်လီၤဝဲဒၣ်သ့ၣ်တဖၣ်န့ၣ်ဒီး Facebook န့ၣ် ကဘၣ်ထံၣ်ဝဲဒၣ်လံမး, မ့ၢ်အကြၢးအတကြၢးဘၣ်န့ၣ်, ဘၣ်ဆၣ်သနာ်က့တၢ်တခါအံၤန့ၣ် အဝဲတမၤဝဲဒၣ်တၢ်နီတမံၤဘၣ်. ခဲခဲအံၤန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲခဲန့ၣ် ကိၢ်လူၤထီၣ်သးဒိၣ်မးလၢကီၢ်ကၠီၣ်တဲၣ်အပူၤန့ၣ်, နီၢ်ကီၢ်န့ၣ် Facebook န့ၣ် အမ့ၢ်ထံၣ်တၢ်ကါအံၤန့ၣ် အကဘၣ်ပံးဝဲဒၣ်တထံၣ်ဃီဃီလီၤ. နီၢ်ကီၢ်န့ၣ် တဲဝဲဒၣ်ဘၣ်လၢမူတကိးသ့ၣ်, နကွၢ်ဒ်သိးကၠီသ့ၣ်ဃံၣ် အဝဲမၤလိာ်ကွဲဝဲဒၣ် clip တခါန့ၣ်, အဖျါထီၣ်ထဲ 5 စက္ကန့်တမ့ၢ်န့ၣ်လီၤ, မ့ၢ်တတုၤဘၣ်. အန့ၣ်ပှၤဘူၣ်ကပံာ်အ channel ဃီ, အဝဲအံၤန့ၣ် တသီခံသီ, တသီန့ၣ် 4 နၣ်ရံၣ်, Facebook မၤတၢ်နီတမံၤဘၣ်. အကဲထီၣ်သးသ့ယၤလဲၣ် တမူတကိးသ့ၣ်. ဒီးတကးဒံးဘၣ်န့ၣ်ဒီး ပၢၤကီၢ်န့ၣ်ဒီး ဒုးပလီၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် နသုမ့ၢ်ထံၣ်တၢ်ကကါအံၤန့ၣ်, မ့ၢ်သ့မ့ၢ်ဘၣ်န့ၣ် report, report ဝံၤလီၤန့ၣ်ဒီး ထိအိၣ်ပၢၤကီၢ်သ့သ့, နထိအိၣ်ပၢၤကီၢ်မ့ၢ်ဝံၤလီၤန့ၣ် ပၢၤကီၢ်ကစးကးဒၣ်ဝဲ, ဒီးတကးဒံးဘၣ်နီၤ, ပှၤလၢအပျၢ်လီၤတၢ်ကါအံၤသ့ၣ်တဖၣ်န့ၣ် လၢ computer အပူၤန့ၣ် လၢ online အပူၤန့ၣ် ကဘၣ်လီၤဝဲဒၣ်လၢ phone ပူၤန့ၣ် 5 နံၣ်, ဒီးကဘၣ် ပှၤကအီၣ်လီၤသုန့ၣ် တကလီၢ်, မ့တမ့ၢ်ဘၣ်န့ၣ် ကဘၣ်လီၤလၢ phone ပူၤက့ၤ, ကဘၣ်လီၤက့ၤက့ၤ ခံခါလၢာ်. ဒီးတကးဒံးဘၣ် ပၢၤကီၢ်န့ၣ် တဲဝဲဒၣ်လၢပှၤလၢအ share ဘၣ်ဃးဒီးတၢ်သ့ၣ်တဖၣ်အံၤန့ၣ် share နီတစဲးတဂ့ၤ တဲဝဲဒၣ် နသုမ့ၢ်ထံၣ်န့ၣ် report, နသုမ့ၢ် share န့ၣ် နသုကဘျးဒ်သိးလၢပှၤလၢအပျၢ်လီၤဝဲဒၣ် တၢ်တဂ့ၤတၢ်တဝါဘၣ်လၢအလီၤဝဲဒၣ်လၢ online အပူၤ, ဒ်သိးသိးပှၤတဂၤန့ၣ်လီၤ. နသုမ့ၢ် share န့ၣ်ယါ နသုကဘျးဒ်သိးသိးလီၤ. နသုကဘၣ်လီၤလၢ phone ပူၤ 5 နံၣ်, နသုကဘၣ်လီၤက့ၤတကလီၢ်, မ့တမ့ၢ်ဘၣ်န့ၣ် ကဘၣ်လီၤလၢ phone ပူၤက့ၤ ကဘၣ်ဟ့ၣ်လီၤက့ၤက့ၤ, အဝဲန့ၣ်န့ၣ် မ့ၢ်သ့မ့ၢ်ဘၣ်န့ၣ် မၤနီတစဲးတဂ့ၤ, နသုမ့ၢ်ထံၣ်န့ၣ် ထိအိၣ်ဆိလၢပၢၤကီၢ် မ့တမ့ၢ်န့ၣ် report ကွံာ်, အဝဲန့ၣ်မ့ၢ်တၢ်လၢအဂ့ၤကတၢၢ်လီၤ. ဝၤတမူတကိးသ့ၣ် ပၢၤကီၢ် မၤဃံးထီၣ်ဝဲဒၣ်လံနီၤ, နီၢ်ကီၢ်န့ၣ် ပၢၤကီၢ်ဒီးကဘၣ်ဟူးထီၣ်လၢ အသီသီခါလံ, ဘၣ်ဆၣ်သနာ်က့ ဝဲပဟူးထီၣ်ခဲလီၤ, ဘၣ်ဆၣ်သနာ်က့ ဂ့ၤန့ၢ်ဒံးလၢအတဟူးထီၣ်ဘၣ်ဒံး, တၢ်ဘၣ်ဆၣ်သနာ်က့ တၢ်လၢယလီၤကမၢကမၣ်န့ၣ် လၢ Facebook န့ၣ် အတမၤတၢ်နီတမံၤဘၣ်, အကဲထီၣ်သးသ့ယၤလဲၣ်. ဘၣ်ဘျီန့ၣ် နလဲၤကွဲးလီၤလံာ်မဲာ်ဖျၢၣ်န့ၣ် ကလီၤနတဲလၢ စ့စံၣ်ကၠါန့ၣ်မး, ဘၣ်ဘျီန့ၣ် အဝဲဟဲကဲၣ်တၢ်နၤဒံး, လၢနတၢ်ကတိၤန့ၣ် အတဘၣ်ဘၣ်, အတဘၣ် Facebook တၢ်သိၣ်တၢ်သီဘၣ်. ဘၣ်ဆၣ်သနာ်က့ တၢ်တခါအံၤလၢအကဲထီၣ်သးလၢ Facebook အပူၤလၢအ live show မၤလီၤသးတခါအံၤန့ၣ် တဘျုးသီညါ, ဒီးတကးဒံးဘၣ် လၢတသီတီၢ်ပူၤန့ၣ် 4 နၣ်ရံၣ်န့ၣ် အဝဲန့ၣ် Facebook တထံၣ်နီတစဲးဘၣ်. တၢ်တခါအံၤလီၤကမၢကမၣ်ဒိၣ်မး တမူတကိးသ့ၣ်. Okay, အဝဲန့ၣ်မ့ၢ်တၢ်ကစီၣ်လၢ ကဒုးသ့ၣ်ညါတမူတကိးလၢမုၢ်တဟါညါအံၤ, တၢ်ဘျုး.